ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤညါန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိသၢယုၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သ့ခိသဝီကပိာ်ကပၤ တၢ်ဒုးကဲထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုန့ၣ် မ့ၢ်ဝဲဒၣ် ပယီၤသုးကီၣ်ကးတဖၣ် ဟဲခးစၢၤဝဲလၢကဘီယူၤဒီး တ့ၢ်လီၤဝဲဒၣ်မ့ၣ်ပိၢ်အဖျၢၣ်လၢအကယၤဘၣ်ဆၣ် ဘၣ်ဟ့ၣ်လီၤကွံာ်ဝဲထံထၣ်ဒုးယၤသုးကလၢၤန့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်န့ၣ်မ့ၢ်ဝဲဒၣ် တရူး မီၤသီလီၤဆီ တဲစူၤကၠံလၢ အဘၣ်ဃးဒီးကီၢ်ပယီၤ ဟဲတုၤဝဲဒၣ်ဖဲလါစိဝ့ၢ်ဒီး ကဟ့ၣ်ဆီတလဲကွံာ်ဝဲ ပၢပြးတၢ်မၤအကျိၤအကျဲတဖၣ်ဆူ ပယီၤသုးကီၣ်ကးအိၣ်အဂ့ၢ် ပှၤလၢအဘူးဒီး ပယီၤသုးကီၣ်ကးတဖၣ်ဒီး ကလုာ်ဒူၣ်ပှၤဖီၣ်စုကဝဲၤ ကရၢတဖၣ်စံးဝဲဒၣ်န့ၣ်လီၤ. ဒီးပကလဲၤဝဲဒၣ်လၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သ့ခိသဝီကပိာ်ကပၤ တၢ်ဒုးကဲထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်မိၢ်ပှၢ်လၢတၢ်ကီၢ်န့ၣ်မ့ၢ်ဝဲဒၣ် တနီသရံၣ်ကီၢ်ဆၣ် တနီသရံၣ် မီတီကီၢ်ဆၢ တၢ်ကူၣ်လဲၤမၤကၤ ကျဲမုၢ်ဒိၣ်ဖီခိၣ် သ့ခိသဝီကပိာ်ကပၤတၢ်လီၢ်တဖၣ် တၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးတဖၣ်အဘၢၣ်စၢၤ တၢ်ဒုးဆူၣ်ဝဲဒၣ်အဂ့ၢ် တၢ်ပၢၢ်ဆၢသုးတဖၣ်စံးဝဲဒၣ်န့ၣ်လီၤ. တနီသရံၣ်မီတီကီၢ်ဆၢ တၢ်ကူၣ်လဲၤမၤကၤ ကျဲမုၢ်ဒိၣ်အံၤ ပယီၤသုးကီၣ်ကးတဖၣ် ဒ်သိးဒီးကက့ၤမၤန့ၢ်က့ၤဝဲအဂီၢ် တၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးတဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ် ခဲအံၤခဲအံၤဒီး ဖဲလါအ့ဖြ့ၣ် 21 သီတၢ်ဒုးအပူၤ ခံခီခံကပၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် အိၣ်ဝဲအဂ့ၢ် တၢ်ပၢၢ်ဆၢသုး ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တနီသရံၣ်မီတီကီၢ်ဆၢ တၢ်ကူၣ်လဲၤမၤကၤ ကျဲမုၢ်ဒိၣ်အံၤ ပယီၤသုးကီၣ်ကးအသုးကျိၤတဖၣ် ဟဲထီၣ်ဝဲချုးလီၤဒီး တၢ်ဒုးကဲထီၣ်ဝဲဒီး KNLA သုးရ့ၣ် 11, NUG တၢ်ပၢဖီလာ် ကမျၢၢ်တၢ်ဒီသဒၢသုးပာ်ဖှိၣ်တဖၣ်အဂ့ၢ် အဝဲစံးအါထီၣ်ဝဲဒၣ်န့ၣ်လီၤ. ခီဖျိလၢတၢ်ဒုးကဲထီၣ်ဝဲခဲအံၤခဲအံၤအဃိ ဘၣ်တၢ်ကးတံာ်ဃာ်ဝဲကျဲဒီး ကဲထီၣ်ဝဲတၢ်ကီတၢ်ခဲလၢလီၢ်ကဝီၤကမျၢၢ်တဖၣ် တၢ်ဆှၢထီၣ်ဆှၢလီၤတၢ်ဖိတၢ်လံၤ တၢ်အီၣ်တၢ်အီတဖၣ်အဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. တကးဒံးဘၣ် ခီဖျိလၢတၢ်ဒုးယံာ်ဝဲဒၣ်အဃိ စၠၣ်တီ, ယ့ၣ်ဖၠူၣ်, ထိၣ်ခၣ်, ကီၢ်ယိဒီး သ့ခိသဝီတဖၣ်အပူၤ ကမျၢၢ်လၢအကထိ ဘၣ်ဃ့ၢ်အိၣ်တမှံဝဲဒီး တုၤလၢအခဲအံၤတက့ၤဒံးဘၣ်ဆူ အလီၢ်အိၣ်လီၢ်ဆိးဒံးဘၣ်အဂ့ၢ် ပှၤမၤစၢၤပှၤသုးလီၢ်သုးကျဲ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တကးဒံးဘၣ် ဒဝဲၢ်ဘျံးကျဲမုၢ်ဒိၣ်ဖီခိၣ် ဝ့ၢ်ဝၣ်ပၢၤကီၢ်ရူ ဘၣ်တၢ်လဲၤထီၣ်ဒုးအီၤလၢ တၢ်ပၢၢ်ဆၢသုးတဖၣ်ဝံၤအလီၢ်ခံ သညဲၣ်ဆီကီၢ်ဆၣ် သဝီတဖၣ်အပူၤ ပယီၤသုးကီၣ်ကးတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ ကဘီယူၤဖဲလါအ့ဖြ့ၣ် 21 သီနံၤန့ၣ်လီၤ. သညဲၣ်ဆီကီၢ်ဆၣ်အပူၤ ပယီၤသုးကီၣ်ကး ဟဲခးတၢ်လၢ ကဘီယူၤအဃိ ဝ့ၢ်ဝၣ်, မ့ဒၣ်, ဝဲယံၣ်, ကမၠဲၤ, ယငဲ, သဲဆီသါ, ဆိစံဖၠါ, ဆီဝၣ်သဝီတဖၣ် ဒီးသဝီလၢကပိာ်ကပၤတဖၣ်အပူၤ လီၢ်ကဝီၤဖိတဖၣ် ဘၣ်သုးလီၢ်သုးကျဲဝဲအဂ့ၢ် ပှၤမၤစၢၤ ပှၤသုးလီၢ်သုးကျဲ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံယုၢ်တယုၢ်န့ၣ် မ့ၢ်ဝဲဒၣ် တရူးမီၤသီလီၤဆီ တဲစူၣ်ကၠံလၢ အဘၣ်ဃးဒီးကီၢ်ပယီၤ ဟဲတုၤဝဲဒၣ်ဖဲ လါစိဝ့ၢ်ဒီး ကဟ့ၣ်ဆီတလဲကွံာ်ဝဲ ပၢပြးတၢ်မၤအကျိၤအကျဲတဖၣ်ဆူ ပယီၤသုးကီၣ်ကးအိၣ်အဂ့ၢ် ပှၤလၢအဘူးဒီးပယီၤသုးကီၣ်ကးတဖၣ်ဒီး ကလုာ်ဒူၣ်ပှၤဖီၣ်စုကဝဲၤကရၢတဖၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးဒီး ကိးကၣ်သုး MNDAA အဘၢၣ်စၢၤ ကပတုာ်ဝဲတၢ်ခးတၢ်အၢၣ်လီၤတဖၣ်အံၤ တရူးပဒိၣ်တဖၣ် နုာ်လီၤကျဲၤလိာ်ကျဲၤဘၣ်ဝဲဝံၤအလီၢ်ခံ ကိးကၣ်သုး MNDAA ကဘၣ်ဟးထီၣ်ကွံာ်ဝဲဒၣ်ဆူလါစိဝ့ၢ်ပူၤန့ၣ်လီၤ. ဖဲလါအ့ဖြ့ၣ် 21 သီအနံၤ ကိးကၣ်သုး MNDAA သုးဖိခဲလၢာ်ဟးထီၣ်ကွံာ်ဝဲဒၣ်ဆူ လါစိဝ့ၢ်ပူၤဒီး ခဲအံၤလါစိဝ့ၢ်ပူၤ ကိးကၣ်နီၣ်တယၢ် တအိၣ်ဝဲလၢၤဘၣ်ဒီး ဘၣ်တၢ်တီၣ်ထီၣ်က့ၤဝဲကီၢ်ပယီၤနီၣ်တယၢ်န့ၣ်လီၤ. ဒီးတၢ်ကစီၣ်လၢအလီၢ်ခံတယုၢ်န့ၣ်မ့ၢ်ဝဲဒၣ် ပယီၤသုးကီၣ်ကးတဖၣ်ဟဲတ့ၢ်လီၤဝဲတၢ်လၢကဘီယူၤဒီး တ့ၢ်လီၤဝဲမ့ၣ်ပိၢ်အဖျၢၣ်လၢအကယၤဘၣ်ဆၣ် ဘၣ်ဟ့ၣ်လီၤကွံာ်ဝဲထံထၣ်ဒုးယၤသုးကလၢၤန့ၣ်လီၤ. ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ပယီၤသုးကီၣ်ကးထံထၣ်ဒုးယၤသုးကလၢၤအံၤ တၢ်ပၢၢ်ဆၢသုးတဖၣ် ဝီၤတရံးဒုးအီၤအဆၢကတီၢ် ပယီၤသုးကီၣ်ကးတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်အဖျၢၣ် 100 ဘျဲၣ်လၢကဘီယူၤအဂ့ၢ် Dawei Watch ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. စးထီၣ်ဖဲလါအ့ဖြ့ၣ် 12 သီ ဘၣ်တၢ်စးထီၣ်ဒုးဝဲ ပယီၤသုးကီၣ်ကးထံထၣ် ဒုးယၤသုးကလၢၤလၢအယံၤဝဲဒီး ကီၢ်ကၠီၣ်တဲၣ်ကီၢ်ဆၢထဲဃုမံၤလၤဧိၤ ဒီး KNLA သုးရ့ၣ်တဖၣ် KNDO သုးရ့ၣ်တဖၣ်ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးသကိးဝဲဒီး စးထီၣ်ဖဲလါအ့ဖြ့ၣ် 13 သီအနံၤ ပယီၤသုးကီၣ်ကးတဖၣ် စးထီၣ်ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ ကဘီယူၤလၢ လါအ့ဖြ့ၣ် 19 သီအနံၤခဲလၢာ် တ့ၢ်လီၤဝဲမ့ၣ်ပိၢ်အဖျၢၣ် 100 ဘျဲၣ်န့ၣ်လီၤ. တၢ်ဒုး 8 သီအတီၢ်ပူၤ ပယီၤသုးကီၣ်ကးတဖၣ်သူဝဲ KRW Y12 ကဘီယူၤတဖၣ်ဒီး ဟးတ့ၢ်လီၤဝဲမ့ၣ်ပိၢ်န့ၣ်လီၤ. ပယီၤသုးကီၣ်ကးတဖၣ် ဟဲတ့ၢ်လီၤဝဲမ့ၣ်ပိၢ်ဖဲတၢ်ပၢၢ်ဆၢသုးတဖၣ်အိၣ်အလီၢ်တကးဒံးဘၣ် လဲၤတ့ၢ်လီၤစ့ၢ်ကီးဝဲဖဲ Livingstone Amalanta ဒီး ထံထၣ်သဝီတဖၣ်အပူၤအဂ့ၢ် Dawei Watch ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဖဲလါအ့ဖြ့ၣ် 19 သီ တၢ်ထီၣ်ဒုးန့ၢ်ဝဲထံထၣ်ဒုးယၤသုးကလၢၤအနံၤ ပယီၤသုးကီၣ်ကးတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ် 48 ဖျၢၣ်လၢ Y-12 ကဘီယူၤန့ၣ်လီၤ. ဖဲလါအ့ဖြ့ၣ် 20 သီ ဂီၤခီအဆၢကတီၢ် ဗျူဟာစခန်းကုန်း ကပိာ်ကပၤတၢ်လီၢ်တဖၣ် ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ ကဘီယူၤခံဘျီန့ၣ်လီၤ. တကးဒံးဘၣ် ဖဲလါအ့ဖြ့ၣ် 21 သီနံၤ ထံခံသဝီအပူၤ KHW သုးကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်သၢဖျၢၣ်ဒီး Y-12 ကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်အဖျၢၣ် 30 န့ၣ်လီၤ. ပယီၤသုးကီၣ်ကးသူဝဲကဘီယူၤဒုးသုးတဖၣ်အံၤ ဘၣ်တၢ်ထုးထီၣ်အီၤလၢ တရူးကီၢ်ဒီး ဟဲဝဲဒၣ်ဆူဘျံးကလံၤသုးမုၢ်ဒိၣ်သုးကလၢၤတခီန့ၣ်လီၤ. ပယီၤသုးကီၣ်ကးတဖၣ် အဲၣ်ဒိးတ့ၢ်လီၤဝဲမ့ၣ်ပိၢ်ဖဲထံထၣ်ဒုးယၤသုးကလၢၤဘၣ်ဆၣ် ခီဖျိလၢတၢ်ပၢၢ်ဆၢသုးတဖၣ် ခးဝဲကဘီယူၤအဃိ တ့ၢ်လီၤဝဲဒၣ်ဖဲ ထံခံကီၢ်ဆၢအဂ့ၢ် ပဒိၣ်စီၤအဲၣ်နၤစံးဝဲဒၣ်န့ၣ်လီၤ. ကတီၢ်ခဲအံၤ ပယီၤသုးကီၣ်ကးတဖၣ် ဆှၢထီၣ်ဝဲအသုးဖိတဖၣ်ဖဲထံခံသုးကလၢၤ, ဘီဒံၣ်သုးကလၢၤဒီး ငယၣ်နံးသုးကလၢၤတဖၣ်အဂ့ၢ် ပဒိၣ်စီၤအဲၣ်နၤစံးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢထံခံလီၢ်ကဝီၤအပူၤ ပယီၤသုးကီၣ်ကးအသုးကလၢၤအိၣ်တ့ၢ်ဝဲဒၣ်ထဲသၢဖျၢၣ်န့ၣ်လီၤ. တၢ်ဒုးတဘျီအံၤအပူၤ မၤန့ၢ်ဝဲပယီၤသုးကီၣ်ကးတၢ်စုကဝဲၤတဖၣ်လၢအမ့ၢ် 120 မမ, ခံခိၣ်, 60 မမ, 40 မမ, 30 မမ RPG ဒီး တၢ်စုကဝဲၤအါအါဂီၢ်ဂီၢ်အဂ့ၢ် KNU သုးက့လွံၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. တကးဒံးဘၣ် တၢ်ဒုးအပူၤပၣ်ဃုာ်ဒီးဒုးယၤခိၣ်ဒီး သုးဖိခဲလၢာ် အဂၤ 100 ဘျဲၣ်သံကွံာ်ဝဲဒၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.